ဒီးနံၤလၢအဂ့ၤသဝီကဒီးနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ အတံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ အိၣ်ဒီးတၢ်ကစီၣ်လၢထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤတခါနီၤ. အခိၣ်တီန့ၣ် ယကစံးမးလၢ လါယူၤ 12 သီ 2024 န့ၣ် လါကတၢၢ်အံၤနီၤ ခိးကွၢ်ဖံထါ ဒီးအပှၤသ့ၣ်တဖၣ်အဘူၣ်အတီ အဘူၣ်အတီလၢကဘၣ်တၢ်စံၣ်ညီၣ်မး အဲၣ်ဒိးတဲမးဒ်န့ၣ်နီၤ. ခီဖျိလၢ 12 သီန့ၣ်နီၤ ပှၤစံၣ်ညီၣ်ကွီၢ်အဘျီၣ်ဒိၣ်သ့ၣ်တဖၣ်လၢ အဝဲဒၣ်ဖီၣ်ထီၣ်ဝဲဖံထါအတၢ်ဂ့ၢ်တခါအံၤ ကအိၣ်သကိးလိာ်သး တမ့ၢ်လၢစံၣ်ညီၣ်ဒံးဘၣ် စံၣ်ညီၣ်ဒံးဘၣ် ကကွၢ်ထံကွၢ်ဆးဝဲဒၣ်ဖံထါ ဒီး Move Forward Party အတၢ်ကမၣ် ဒ်သိးယတဲလၢအပူၤကွံာ်တလီၢ်လီၢ်နီၤ တၢ်ကမၣ်တခါအံၤန့ၣ် ပသ့ၣ်ညါ ပှၤဘၣ်တၢ်တၢၢ်အီၤဒီးတၢ်ဟ့ၣ်အီၤတၢ်ကမၣ်လၢ မ့ၢ်ပှၤလၢအကျဲးစၢးမၤလီၤပှီၢ်ကွံာ် နူထီပြါသးလၢအအိၣ်ဒီးလိၣ်ဒီးပၤန့ၣ်လီၤ. တၢ်ပၢတၢ်ပြးလၢအအိၣ်ဒီးလိၣ်ဒီးပၤ မ့မ့ၢ်ဖံထါန့ၣ် စံးဝဲဒၣ်ကအံၤ ပတမ့ၢ်ပှၤထီဒါစီၤပၤဘၣ်, ပတမ့ၢ်ပှၤထီဒါနူထီပြါသးဘၣ်. ပသ့ၣ်ညါလီၤ တၢ်ဂ့ၢ်လၢအကဲထီၣ်သးလၢ ပမ့ၢ်က့ၤကွၢ်က့ၤလၢခံလၢပျၢၤန့ၣ် ပှၤဒုးတၢ်သ့ၣ်တဖၣ် ပှၤဒုးအိၣ်ထီၣ်ထံကီၢ်ဒီး မ့ၢ်ဒၣ်လိၣ်မ့ၢ်ဒၣ်ပာ်လီၤ. အဃိသတးန့ၣ် တၢ်မၤဒ်အံၤန့ၣ် မ့ၢ်တၢ်ဆီၣ်သနံးပှၤ ဒ်သိးလၢပတၢ်ခွဲးတၢ်ယာ်သုတအိၣ်တဂ့ၤ. ဒီးစံၣ်ညီၣ်ကွီၢ်အဘျီၣ်ဒိၣ်န့ၣ် ဟဲထီၣ်ပာ်ဖျါထီၣ်ဆိဝဲဒၣ်နီၤ ဘၣ်မတၤဒ်လဲၣ် Move Forward Party န့ၣ် အပှၤမၤတၢ်ဖိန့ၣ် အအိၣ်တဘျုးဂၤလၢအမ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်နီၤ ကဟဲကဒီးလံ ဒီပုၢ်ဝဲၢ်တလိၣ်ဘၣ်နာ်က့ ဆိကမိၣ် ကါတဒူၣ်ကမ့ၢ်သရၣ်သမါလၢ ထါစီၤယါလၢကလဲၤအိၣ်သကိးဝၣ်ဒိၣ်ကျိလီၤ. ဒီးစံးဝဲဒၣ်ဒ်အံၤနီၤ တၢ်ဖံထါဃီန့ၣ် အဝဲဒၣ်ပာ်ဖျါထီၣ်ဝဲ အပှၤကတိၤစဲတၢ်ဒီးအိၣ်က့ၤ အပှၤလၢပီၢ်ရီတကပၤဒီးအိၣ်က့ၤနီၤ လၢတၢ်ပၢတၢ်ပြးန့ၣ် အိၣ်ဒီးအပဒိၣ် အပဒိၣ်သဃဲၤန့ၣ် အတၢ်အိၣ်ကိးပာ်ဒဲးလီၤ လၢစံးဝါယံအကျိၤမ့ၢ်ဂ့ၤ လၢပၢၤကီၢ်မ့ၢ်ဂ့ၤ လၢကၠိ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ လၢဆူၣ်ချ့ဝဲၤကျိၤမ့ၢ်ဂ့ၤ အပၢ်အဝဲသ့ၣ်ပာ်လီၤဝဲခဲလၢာ်ခဲဆ့. အဃိသတးန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် နီၤအိၣ်ဃူအီၤအါတလၢအဃိဒီးထံၣ်ဝဲဒၣ် အဲၣ်ဒိးဝဲဒၣ်လၢဖံထါအ party န့ၣ် ကဟဲပၢ ကဟဲပြးဘၣ်ဝဲတၢ်တဘျီက့ တုၤခါအံၤနီၤ တၢ်ကစီၣ်လီၤတခါခါအံၤ ပှၤဒူပသံဝဲဒၣ်ပဒိၣ်ခါခါအံၤန့ၣ် အဂ့ၤတအိၣ်နီတကွဲးဘၣ် ဒီးပှၤဟံးစိဟံးကမီၤသ့ၣ်တဖၣ်န့ၣ် အခီပညီန့ၣ် အဲၣ်ဒိး အဝဲဒၣ်န့ၣ် အဲၣ်ဒိးပာ်ဖျါထီၣ်က့ၤဝဲတၢ်ပၢတၢ်ပြးလၢအအိၣ်ဒီးစီၤပၤ ဒီးအိၣ်ဒီး democracy လၢအပှဲၤပှဲၤတစဲးဖိနီၤ တမ့ၢ်လၢ အအဲၣ်ဒိးမၤလီၤမၢ်တၢ်နီတမံၤဘၣ် တၢ်လၢအဆူၣ်ဒီး ဘှီဘၣ်က့ၤဒ်သိးလၢတဘၣ်ဒိထံဖိကီၢ်ဖိဘၣ် ဒီး Move Forward Party န့ၣ် အဝဲပာ်လီၤဝဲဒၣ် ပတဲယလဲၣ် ပာ်လီၤအသးလၢကပာ်ဖျါထီၣ်ဖဲအိၣ်ဘှံးနံၤခဲမုၢ်ဆ့ၣ်တနံၤန့ၣ် ကၠီၣ်တဲၣ်ကိးဝဲ แถลงข่าว แถลงข่าวစံးတၢ်န့ၣ်နီၤ ကတိၤလီၤတၢ်လၢပှၤထံဖိကီၢ်ဖိကိးဂၤဒဲး ကထံၣ်ဘၣ်ဒၣ်ဝဲဒီးကနၢ်ဟူဘၣ်ဒၣ်ဝဲ ဘၣ်ဆၣ်သနာ်က့နီၤ စံၣ်ညီၣ်ကွီၢ်အဘျီၣ်ဒိၣ်န့ၣ် ဟဲထီၣ်ကတိၤဆိတၢ်လၢမဲာ်ညါ တဲဝဲဒၣ်လၢ နတဘၣ်ကတိၤ တဘၣ်ဟဲထီၣ်ကတိၤတၢ်ဒ်သိးလၢကဒုးနဲၣ်ပှၤထံဖိကီၢ်ဖိကျဲလၢအကမၣ်တဂ့ၤနီၤ အဝဲဒၣ်မ့ၢ်တၢ်ဆီၣ်သနံးတခါ အအဲၣ်ဒိးတဲမးဝဲဒၣ်လၢနမ့ၢ်ဟဲထီၣ်ကတိၤတၢ်နီၢ်ကီၢ်ဒီး န party ဒီး ပကဖျိးကွံာ်နီၢ်ကီၢ်လီၤ. အဝဲဒၣ်န့ၣ် အခီပညီဖျါထီၣ်ဒ်န့ၣ်နီၤ ဘၣ်ဆၣ်သနာ်က့နီၤ အဝဲဒၣ် ပကိးမးလၢ စၢၤသွဲၣ်သီတဂၤလၢအဝဲမ့ၢ်ဘျီၣ်ကရူၢ်ပကိးလၢ ဖါဝံးန့ၣ်နီၤ တဲဝဲဒၣ်နီၤ ဖါဝံးမ့ၢ်ဂ့ၤနီၤ ဝံရိၣ်မ့ၢ်ဂ့ၤန့ၣ် တဲဝဲဒၣ်လၢ အဝဲမ့ၢ်ဝဲဒၣ်ပှၤကတိၤစဲတၢ်လၢ party နီၤ တဲဝဲဒၣ် ပအိၣ်ပတုာ်တသ့ဘၣ် တၢ်လၢပအၢၣ်လီၤလံဒီး ပကဘၣ်ကတိၤစဲ ဒ်သိးလၢထံဖိကီၢ်ဖိသ့ၣ်တဖၣ် ကနၢ်ပၢၢ်တၢ်အိၣ်သး ဒီးပှၤတၢၣ်ပတၢ်ကမၣ်သ့ၣ်တဖၣ်အံၤ တမ့ၢ်တၢ်တၢၣ်လၢအမ့ၢ်အတီဘၣ်, မ့ၢ်တၢ်ထုး တၢ်ဟ့ၣ်ပတၢ်ကမၣ်လၢအတကြၢးတခဲဘၣ်ဒီး တၢ်အဲၣ်ဒိးမၤဟးဂီၤပှၤအဃိသတးန့ၣ်နီၤ တၢ်ဟ့ၣ်ပတၢ်ကမၣ် ဒ်သိးလၢကမၤဟးဂီၤပနီၢ်ကစၢ် ကမၤလီၤမၢ်ကွံာ်ပတၢ်ခွဲးတၢ်ယာ်လၢ ပသုတအိၣ်ဒီးတၢ်ခွဲးတၢ်ယာ်လၢဒုးခီၣ်ယွဲသးလၢၤတဂ့ၤ, ဒီးပ party န့ၣ် သုတအိၣ်လၢၤတဂ့ၤ, အဝဲန့ၣ် ပာ်ဖျါထီၣ်ဝဲကန့ၣ် မ့မ့ၢ် ဖံထါဃီဒုးတဲဝဲဒၣ်မၤသးဒ်သိးလၢတၢ်မ့ၢ်စံၣ်ညီၣ်ဝဲဒၣ် ဘၣ်ဆၣ်သနာ်က့န့ၣ် ကစၢ်တဲဝဲဒၣ်လၢ သးနၢ် ကီၢ်ကၠီၣ်တဲၣ် အတၢ်စံၣ်ညီၣ်လၢတၢ်ထဲသိးတုၤသိး သးနၢ်လၢတၢ်ထဲသိးတုၤသိးဒီးတၢ်မ့ၢ်တၢ်တီန့ၣ် ကအိၣ်ဒံးဒၣ်တၢ် အိၣ်ဒံးဝဲဒၣ်တၢ်လၢကီၢ်ကၠီၣ်တဲၣ်ပူၤလီၤ. မ့ၢ်တအိၣ်ဘၣ်ဘၣ်ဆၣ်သနာ်က့န့ၣ်နီၤ တဲကဒီးဝဲဆူညါ အဒိ အဒိန့ၣ်နီၤ တၢ်မ့ၢ်မၤဟးဂီၤဘၣ်ဖုးပဖါတံၢ်ဒီး ပတၢ်ခွဲးတၢ်ယာ်သၢပျၢၤန့ၣ်နီၤ တဲဝဲဒၣ်မၤသးဒ်သိးလၢ ပဒၢးလီၤပှီၢ် ပဟံၣ်လီၤပှီၢ်တဖျၢၣ်ဒီး ပကလဲၤငါအိၣ်ကဒီးပဟံၣ်လၢအသီတဖျၢၣ်, ခီဖျိပကသူၣ်ထီၣ်ဒီးပကဟံၣ်လၢအသီတဖျၢၣ်န့ၣ် အဝဲဒၣ်န့ၣ်ကမ့ၢ်ဒၣ်ဟံၣ်လၢ สีส้ม န့ၣ် ယကိးတဘၣ်ဘၣ် สีส้ม န့ၣ် တဘီယဘၣ် ဘီဂီၤဘီဂီၤတဒူၣ်န့ၣ် အဝဲသ့ၣ်အတၢ်ပာ်ဖျါထီၣ်လၢ orange အတၢ်ပနီၣ်နီၤ, တၢ်သၣ်တခါလၢ ပကိးလၢ orange အတၢ်ပနီၣ်န့ၣ် ကအိၣ်ဒံးဝဲဒၣ်တၢ်လၢ ပတၢ်ပာ်လီၤသးလၢကလဲၤ ဒီးကဆှၢလဲၤထီၣ်လဲၤထီပူၤဖျဲးက့ၤထံကီၢ် ကီၢ်ကၠီၣ်တဲၣ်တဘ့ၣ်ညါလၢ အဝဲဒၣ်တၢ်လီၤရၢၢ်လီၤစၢၢ်အဆၢကတီၢ်န့ၣ်လီၤ. စံးဝဲဒၣ်ဒ်န့ၣ် ဒီးကမီၣ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ တကးဒံးဘၣ်နီၤ ဖံထါန့ၣ် အဝဲသ့ၣ်ပာ်ဖျါထီၣ်ဝဲ ထဲဖံထါတကးဘၣ် ပှၤမၤတၢ်ကစီၣ်သန့သ့ၣ်တဖၣ်န့ၣ် ပဖျါမးဝဲဒၣ်လၢဟဲပာ်ဖျါတၢ်ကစီၣ်န့ၣ် အိၣ်ဃူဝဲဒၣ် Move Forward အဖါတံၢ် ကိးတၢ်ကစီၣ်ကိးသန့ဒဲးဃၣ်ဃၣ် ကိးသန့ဒဲးဃၣ်ဃၣ်လၢကီၢ်ကၠီၣ်တဲၣ်ပူၤ ဒီးစံးဝဲဒၣ်လၢ Move Forward အဖါတံၢ်အတၢ်ဃုခီၣ်ယွဲသးလၢအပူၤကွံာ်န့ၣ်နီၤ တသူအီၤဝဲဒၣ်ကျိၣ်စ့လၢကပှ့ၤပှၤလၢကဟဲဆွံအီၤ ကဟဲဟ့ၣ်လီၤအ mask ဘၣ်နီၤ. ဘၣ်ဆၣ်သနာ်က့ မၤနၢၤတၢ်မ့ၢ်တၢ်မၤနၢၤနီၣ်ဂံၢ်တၢန့ၣ်လီၤ. ဒီးဖံထါန့ၣ် ပာ်ဖျါထီၣ်ကဒီးဝဲဒၣ်ဒ်အံၤနီၤ တၢ်အနးကတၢၢ်န့ၣ် မ့ၢ်တၢ် ၡိးကွံာ်ပဖါတံၢ်သ့ၣ်တဖၣ် ဒီးတဲကွံာ်ပကျဲလၢပကလဲၤသ့ၣ်တဖၣ်နီၤ ဒီးအဝဲဒၣ်ဖၠးတဲကဘၣ်ဖၠးတဲစ့ၢ်ကီး ပတၢ်ခွဲးတၢ်ယာ်ဒီးကမံးတံာ်လၢအပၢပြးဖါတံၢ် လၢ Move Forward အဖါတံၢ်သ့ၣ်တဖၣ်န့ၣ် အဝဲဒၣ်န့ၣ်မ့ၢ်ဝဲဒၣ် အတၢ်လၢအနးကတၢၢ်တခါလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤလၢတၢ်မၤနးမၤကျံၤလၢအလီၤမၢ်ဝဲတသ့ဘၣ်နီတဘျီဘၣ်နီၤ တဲဝဲဒၣ်နီၤ. ဘၣ်ဆၣ်သနာ်က့နီၤ ဖံထါမ့ၢ်ဂ့ၤ ဒီးပှၤမၤတၢ်ကစီၣ်မ့ၢ်ဂ့ၤ ပှၤလၢအဟဲပဲာ်ထံနီၤဖးတၢ်န့ၣ် စံးဝဲဒၣ် ဖံထါအဖါတံၢ်န့ၣ် နာ်ဝဲဒၣ်သပှၢ်တၢၢ်လၢ အဝဲဒၣ်အကမံးတံာ်တဖု လၢအဝဲပၢပြးဝဲဒၣ် Move Forward Party ဒီးအဖါတံၢ်န့ၣ် တဘၣ်တၢ်စံၣ်ညီၣ်မၤဟးဂီၤအဝဲသ့ၣ်အတၢ်ဘၣ်. နာ်ဝဲဒၣ်ဒ်န့ၣ် ဒီးဘၣ်တၢ်ပာ်ဖျါထီၣ်ကဒီးဝဲဒ်အံၤ တဲဝဲဒၣ် ဘၣ်မနုၤအဃိလဲၣ် အဝဲအိၣ်ဒီးပီၢ်ရီသ့ၣ်တဖၣ် တမ့ၢ်ထဲလၢပီၢ်ရီလၢကီၢ်ကၠီၣ်တဲၣ်ပူၤဘၣ် ပီၢ်ရီလၢထံချၢကီၢ်ချၢန့ၣ် ဟဲကတိၤ ကဟဲမၤစၢၤအီၤလၢတၢ်ထီၣ်တၢ်မူၤတၢ်ရၢ်တဘျီညါအံၤ နီၤ မ့မ့ၢ် 12 သီန့ၣ် တၢ်ကအိၣ်သကိးလိာ်သးလၢ ပကိးယါလဲၣ် คณะตุลาการ အဝဲဒၣ်မ့ၢ်ဝဲဒၣ် စံၣ်ညီၣ်ကွီၢ်အကရၢသ့ၣ်တဖၣ် အပှၤစံၣ်ညီၣ်ကွီၢ်အဖိသ့ၣ်တဖၣ်န့ၣ် ကဟဲကတိၤသကိးထံၣ်သကိးလိာ်သး ဝံၤဘျီန့ၣ် ကပာ်ဖျါထီၣ်ဝဲလၢတၢ်ကစီၣ် လၢကစံၣ်ညီၣ်ဆၢတဲဝဲဒၣ် Move Forward Party ဒီးဖံထါအတၢ်ကမၣ်န့ၣ် ဖဲလဲၣ်တနံၤလဲၣ် ဖဲလဲၣ်တသီလဲၣ် ဘၣ်ဆၣ်သနာ်က့ ပကသ့ၣ်ညါလီၤတံၢ်အီၤ လၢ 12 သီခဲကီၢ်ကတုၤလၢမုၢ် 3 နံၤလၢအကတုၤအိၣ်ပှၤအံၤနီၤ ဒီး ထံဖိကီၢ်ဖိမျးကယၤ 70 န့ၣ် ထံၣ်ဃုာ်ဒီးဖံထါ ဒီးအဲၣ်ဒိးဆီတလဲဝဲဒၣ်တၢ်ဘျၢ ဘၣ်ဃးလၢတၢ်ပၢတၢ်ပြးတခါအံၤန့ၣ်လီၤ. ဒီးဖံထါန့ၣ်တဲကဒီးဝဲတၢ်မ့ၢ်ဖျိးကွံာ်ပ ဖါတံၢ် ဒီးတၢ်မ့ၢ်မၤဟးဂီၤပတၢ်ခွဲးတၢ်ယာ်န့ၣ် ပဂံၢ်ကလီၤစၢ်ဝဲဒၣ်တစိၢ်တလီၢ် ဘၣ်ဆၣ်သနာ်က့ မ့ၢ်တၢ်ထီထီၣ်န့ၢ်ပှၤထၢဘိ ဒ်သိးလၢပပှၤလၢအနီၣ်ကါတသ့ၣ်ညါဝဲလီၤနီၤ. တၢ်လၢကါန့ၣ် အဆူၣ်တဆူၣ်န့ၣ် နနီၣ်ယိယိ နမ့ၢ်ထီထီၣ်ဒီးထၢဘိန့ၣ် အဆူၣ်ထီၣ်နထံၣ်ဧါ. ကါလၢအဟဲထီၣ်လၢမုၢ်မဆါတနံၤညါ အိၣ်ထဲထၢဘိ အဂံၢ်အဘါလဲၤလဲၤလီၤနီၤ. ဒီးထံဖိကီၢ်ဖိန့ၣ် ကဂဲၤဆၢထၢၣ် ကဂဲၤဆၢထၢၣ်ဒီးဆီၣ်သနံးဝဲဒၣ်ပှၤလၢအပၢတၢ်လၢအိၣ်ဒီးတၢ်စိတၢ်ကမီၤဒီး တၢ်ဆီတလဲအသးန့ၣ် ကကဲထီၣ်ဝဲဒၣ်အသးသ့န့ၣ်လီၤ. ပှၤထံဖိကီၢ်ဖိန့ၣ် ဂဲၤဆၢထၢၣ်မ့ၢ်တဘူၣ်ဘၣ် မ့ၢ်ဟ့ၣ်ဂံၢ်ဘါဖံထါလၢ အဝဲဒၣ် media ပူၤမ့ၢ်ဂ့ၤ ဒီးလၢတၢ်ချၢမ့ၢ်ဂ့ၤန့ၣ် ကဘၣ်နာ်ဝဲဒၣ်လၢ Move Forward Party ก้าวไกล ကနာ်ဝဲတစဲးဖိ ဘၣ်ဆၣ်သနာ်က့နီၤ ထံကီၢ်ကၢ်ဃၢၤ ပဲာ်ထံနီၤဖးဝဲဒုး အိၣ်ဒီဒူၣ်ဒီထၢလံလၢကီၢ်ကၠီၣ်တဲၣ် အတၢ်မၤနးဝဲဒၣ်ပှၤလၢအလိာ်ကွဲ ပှၤလၢအဂဲၤထံဂဲၤကီၢ်လၢအတၢ်နၢၤအီၤသ့ၣ်တဖၣ်အံၤ တဟ့ၣ်ဝဲတၢ်ခွဲးတၢ်ယာ်ဘၣ်နီၤ. ဒီးဖံထါစံးကဒီးဝဲနီၤ ပနာ်သပှၢ်တၢၢ်လၢတၢ်တီတၢ်လိၤလၢကီၢ်ကၠီၣ်တဲၣ်ပူၤန့ၣ် အိၣ်ဒံးဝဲဒၣ်န့ၣ်လီၤ. ပနာ်ဒ်န့ၣ် ဖံထါစံးဝဲဒၣ်ဒ်န့ၣ်နီၤ. တၢ်စံၣ်ညီၣ်မ့ၢ်ပ သုးဂ့ၢ် ก้าวไกล န့ၣ် ကမ့ၢ်တၢ်ဒုးဆူၣ် မ့ၢ်ပသုးဂ့ၢ် Move Forward Party န့ၣ် ကမ့ၢ်တၢ်ဒုးဆူၣ်ထီၣ်ဝဲဒၣ် Move Forward Party ဒီး ကနီလဲၤဝဲဘၣ်သကိးဒီးပှၤထံဖိကီၢ်ဖိသ့ၣ်တဖၣ်လၢထံၣ်ဃုာ်ဝဲဒၣ်ဒီး Move Forward Party အတၢ်ရဲၣ်တၢ်ကျဲၤဒီးအတၢ်ကတိၤစဲသ့ၣ်တဖၣ်န့ၣ်လီၤ. ဝဲဒၣ်မ့ၢ်တၢ်ကစီၣ်ဒီးကွဲးတအါဘၣ်နီၤ ဘၣ်ဆၣ်သနာ်က့ ပကလဲၤအိၣ်ခိး update ဒီးလၢ 12 သီတနံၤဒီး ယကဟဲ update ဂုာ်ဒီပုၢ်ဝဲၢ် လၢတၢ်ကတိၤသကိးလၢအတၢ်ကမၣ်အဂ့ၢ်န့ၣ် မ့ၢ်တၢ်ကမၤလီၤတဲာ် တၢ်ကမၣ်လၢတၢ်တၢၣ်အီၤန့ၣ် အိၣ်ဝဲဒၣ်ခံထံၣ်နီၤ ဒီးပှၤတဂၤတဂၤလၢ party အပူၤတခါ ဘၣ်ဆၣ်သနာ်က့န့ၣ် တၢ်အိၣ်သကိးတဘျီညါအံၤ ကမၤလီၤတဲာ်ကွံာ်ဝဲအတၢ်ကမၣ်လၢတၢ်တၢၣ်အီၤန့ၣ် ခီပညီမ့ၢ်တၢၢ်လီၤဝဲလၢတၢ်ပီၢ်ဒၢပူၤဒီး ကဟဲပာ်ဖျါထီၣ်ဝဲ ဖံထါအ party န့ၣ် တဘၣ်တၢ်ဖၠူးအီၤဘၣ် မ့တမ့ၢ်ဘၣ် မၤလီၤတဲာ်ကွံာ် လၢ ပှၤမၤသကိးတၢ်လၢ party အပူၤ ဒီးဖံထါအပှၤခဲလၢာ်ခဲဆ့ ဘၣ်ဆၣ်အ party န့ၣ် ကအိၣ်တီဒံးဝဲဧါ. အန့ၣ်ဝဲန့ၣ် အဂ့ၢ်အကလဲၤစ့ၣ်လဲၤထွဲအလဲၤမဲာ်ညါလဲၤလီၢ်ခံန့ၣ် ပကထံၣ်ဘၣ်လၢ update လၢ 12 သီလၢ အဝဲဒၣ်စံၣ်ညီၣ်ကွီၢ်အတၢ်အိၣ်ဖှိၣ်သကိးဒီး ဆၢတဲာ်ဝဲဒၣ် တမ့ၢ်တၢ်စံၣ်ညီၣ်လၢလီၢ်ပစိာ်ဖီခိၣ်ဒံးဘၣ်နီၤ ဒီပုၢ်ဝဲၢ်နီၤ. Okay ယါနီၤ မ့ၢ်ဘၣ်ဂီၢ်ဘၣ်ဒွါ တုၤလၢတၢ်ကစီၣ်ဟဲဖျါထီၣ်တဘျီဃီဃီန့ၣ် အဝဲဒၣ်န့ၣ် ယကဟဲ စံးပၠးပဲာ်ထံနီၤဖးဒီးစံးပၠးက့ၤဒီပုၢ်ဝဲၢ် တထံၣ်ဒီးလၢ ကဟဲတဲပၠးဒီပုၢ်ဝဲၢ်လၢတၢ်ကစီၣ်လၢ update နီၤ. ဒီးတၢ်ဘျုးဒိၣ်မးလီၤ. စံးဘျုးဘၣ်ဒီပုၢ်ဝဲၢ် ကညီဖိကိးဒံကိးဂၤဒဲး လၢအတအိၣ်လၢကီၢ်ကၠီၣ်တဲၣ်ပူၤဘၣ်မ့ၢ်ဂ့ၤ, လၢကီၢ်သၢဘ့ၣ်တဘ့ၣ်မ့ၢ်ဂ့ၤ, လၢကီၢ်လါမ့ၢ်ဂ့ၤ, လၢကီၢ်သူလ့ၤမ့ၢ်ဂ့ၤ, ဒီးလီၤဆီလၢအိၣ်လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤနီၤ, တၢ်ဟူးတၢ်ဂဲၤသ့ၣ်တဖၣ်လၢ အကဲထီၣ်သးလၢထံရူၢ်ကီၢ်သဲးလၢအဘၣ်ထံးဃုာ်ဒီးပတၢ်အိၣ်မူန့ၣ် အဝဲဒၣ်ပကဘၣ် ပဘၣ်နၢ်ပၢၢ်အီၤက့ၤနီၤ. အဃိသတးန့ၣ် ပကဘၣ်လူၤပိာ်ထွဲအီၤစ့ၢ်ကီး ကၠီၣ်တဲၣ်ကိးဝဲ ติดตามความเคลื่อนไหวทางการเมือง နီၤ. အဃိသတးန့ၣ်ဒီး ကွၢ်မ့ၢ်တမုာ်ဘၣ်ဒီး ဟဲကွၢ်လၢကၠီဒံနိအတၢ်ပဲာ်ထံနီၤဖး အတၢ်ကစီၣ်ဘၣ်ဃးလၢထံရူၢ်ကီၢ်သဲးလၢ အဟဲကဲထီၣ်သးသ့ၣ်တဖၣ်အံၤန့ၣ် အဝဲဒၣ်ယကဟဲတဲလီၤမၤအီၤထီဘိလီၤ ယကတဲမးဒ်န့ၣ်နီၤ. အဃိသတးန့ၣ် အဘၣ်ထံးဒီးပှၤခဲလၢာ်လီၤ တၢ်လုၢ်ဒိၣ်ပှ့ၤဒိၣ်ထီၣ် တၢ်ဒ်လဲၣ် ထံကီၢ်ပၢတၢ်နီၤ ပမ့ၢ်ဟဲထီၣ်ကတိၤစဲယ့ၣ်ဒီး ပမ့ၢ်ဟဲထီၣ်ဟ့ၣ်ထီၣ်ပတၢ်ထံၣ်က့ဒီး အမ့ၢ်တဘၣ်စၢၤဘၣ်ဒံးဘၣ်နာ်က့ဒီး အဝဲကပာ်လီၣ်ဖျါထီၣ်ဝဲကဒုးနၢ်ပၢၢ်ဝဲဒၣ် ပဒီပုၢ်ဝဲၢ်ကညီဖိကဒဲကဒဲသ့ၣ်တဖၣ်နီၤ. Okay ယါနီၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ တုၤလၢတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.